ဒီးနဟးကၠီၤလဲၤလၢတဒိးန့ၢ်ယၤနီတထံၣ်ဒ်တကဲးနီတ နဟဲတုၤခဲအံၤလီၤသ့ၣ်န့ၣ်အံၤန့ၣ်ဒၣ် တဲလီၤဒီး အံၤနၢမုာ်တ့အီၤ, နၢမုာ်တ့အီၤဒၣ် နပာ်လီၤဒ်အီၤမ့ၢ်ယ့ၢ် ဖဲနအိၣ်နၤ, နဒၣ်အံၤ, တၢ်န့ၣ်နထံၣ်ဧါ န့ၣ် ပှၤမၤအီၣ်ကိၣ်တယိာ်နီၤ, အဝဲအံၤန့ၣ် ကိၣ်တယိာ်, ကိၣ်တယိာ် ကၢ်အီၣ်လီၤအံၤတခွးပှဲၤပှဲၤညါဘၣ်ဒ်, ဘၣ်ဒုးဘၣ်မုၢ်နီၤ, မ့ၢ်နီၤဆိအသီလၢ အဲၣ်ဘၣ်နီၤ တဝီဘၣ်လံ နမ့ၢ်ဟဲလီၤကိၣ်န့ၣ် ထဲတၢ်ညၣ်လီၤ, နမၤထံတပူၤဘၣ်, ကိၣ်တယိာ် ကိၣ်တယိာ်, ကိၣ်တယိာ်လၢအိၣ်ဒီးအထံလီၤ အညၣ်လဲၤလံဧါ, တၢ်ကဲန့ၣ် ဘၣ်လၢဝဲယဒုဧါ, သရၣ်မုၣ်လၢစၢဖီမုၢ်ဒိၣ်ဧါ အီၣ်အထံလီၤ, အထံန့ၣ် ဝံၣ်ကတၢၢ်လီၤ တဲဝဲ ဖဲလဲၣ် ဘြ့းဖဲလဲၣ်, အဆၢကိၣ်တယိာ် ကိၣ်တယိာ် တၢ်ဖဲတၢ်မၤအါမးနီၤ, တၢ်ဒိးဖဲန့ၣ် မိၢ်ဟဲသၣ်ဖဲန့ၣ်, မိၢ်ဟဲသၣ်လၢာ်လံမး, မိၢ်တၢ်မူယဲ, တၢ်ကဲလၢသူအီၤ, မိၢ်တၢ်မူန့ၣ် တထံၣ်အီၤ မၤတမံၤန့ၣ်ဘျဲၣ်ဘၣ်လီၤ, န ပဆိကမိၣ်ပှၤဘၣ်ပှဲၤလီၤဝဲဒၣ်, ပှဲၤလီၤဝံၤလီၤလၢလူမး နမ့ၢ်လူဝဲန့ၣ်အထံလီၤ, နမ့ၢ်လဲၤပှဲၤလီၤလၢန့ၣ် ကၢ်သးဝဲန့ၣ်, လဲၤလူလီၤ, ယွၤဘျီမူ, မၤ ဘၣ်ပှဲၤ နမ့ၢ်ပှဲၤသရၣ်ဖိ, ပှၤပှဲၤဝဲတပှဲၤဝဲ, ဝဲတဲကသးအါမး အဝဲန့ၣ် အမၤကိၣ်တယိာ်အဖှဲးမးနီၤ, ပှၤအီၣ်ဖဲ ပှၤမၤအီၣ်ဖဲလီၤ.